ဂ့ၤ ဒီပုၢ်ဒီဝဲၢ် ဒီပုၢ်ဒီဝဲၢ်သရၣ်သမါကိးဒံကိးဂၤဒဲးနီၤ. တၢ်တဟါဒီး ဟဲတိၢ်လိာ်သးဒီးကညီ short story ဒီးလံနီၤ. ဒီးစံးဘျုးစံးဖှိၣ်ဒီး ပှၤလၢကနၣ်တၢ်ဖိကိးဒံကိးဂၤဒဲးနီၤ. ဘၣ်ပှၤတနီၤနီၤအိၣ်ခိးယတၢ်ဃဲၤပူဒုး တဘျုးဂၤနီၤ. အဃိန့ၣ်ဒီး ပှၤယတချုးတဒါဘၣ်ယဲနီၤ. ဘၣ်ဆၣ်သနာ်က့န့ၣ် တၢ်တဟါဒီး ယကတဲန့ၢ်သု လၢ ပူဖိနီၣ်တယုၢ်နီၤ. ယတၢ်ဃဲၤဖိဒုး ဖုဖုဖိလီၤ တထီဘၣ် ကအိၣ်ဒၣ်မ့ၢ်န့ၣ် 10 ဘျဲၣ်ဘျဲၣ် 20 လၢ ကန့ၣ်လီၤနီၤ. အဃိန့ၣ်နီၤ ယဃ့ဝံသးစူၤဘၣ်ပှၤလၢနုာ်လီၤကွၢ်ကနၣ်ဘၣ် ကညီ short story မ့ၢ်အိၣ်န့ၣ်နီၤ. ယဃ့ဝံသးစူၤလၢကဟ့ၣ်ဂံၢ်ဘါ ကိး like ကိး share ကိး subscribe စူၤယၤနီၤ. အဃိန့ၣ်ဒီး တမၤယံာ်မၤဒိၣ်ပသးလၢၤဘၣ်. ပကလဲၤလၢတၢ်တဲပူန့ၣ်လီၤ. တၢ်စံးတၢ်တဲဝဲဒၣ်လၢညါတဘျီနီၤ. အိ sorry နီၤ ဒီပုၢ်ဒီဝဲၢ် အဝဲ ယပူန့ၣ် အခိၣ်တီန့ၣ် ယယုၢ်ဝဲဒၣ်လၢ ဖိၣ်ဃဲသ့ၣ်ဖူ, ဖိၣ်ဃဲသ့ၣ်ဖူနီၤ. ဖိၣ်ဃဲသ့ၣ်ဖူဒုးကမၤသးဒ်လဲၣ်နီၤ. ပကလဲၤဒိကနၣ်ဒီး ပကလဲၤဟ့ၣ်ဂံၢ်ဘါစၢၤဖိၣ်ဃဲသ့ၣ်ဖူနီၤ. အဃိန့ၣ်နီၤ တၢ်တဲဝဲဒၣ်လၢ ဘျုးလၢညါတဘျီနီၤ. အဝဲဒၣ် တဲဝဲဒၣ် ဖိၣ်ဃဲအိၣ်ဝဲတဂၤနီၤ, မိၢ်တအိၣ်ဘၣ်တအိၣ်ဘၣ် အိၣ်တဂၤလီၤ. အဃိန့ၣ် အဝဲဒၣ်န့ၣ် ဟးအိၣ်ဒီးလၢ ခဲခိၣ်ပီးလၢ်ကျါ, ဟးအိၣ်ဘၣ်တဘျီဘျီဒီး ဟးဝဲဒၣ်လၢပှၤဟံၣ်အဖီလာ်သ့ၣ် မံဒီးလၢပှၤဟံၣ်ပှၤဃီအဖီလာ်လီၤနီၤ. ဒီးဝဲဒၣ်န့ၣ် မံဝဲလၢသ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ် သ့ၣ်ခီၣ်ထံးဝၣ်ခီၣ်ထံးန့ၣ်လီၤ. အဝဲ ဟးအီၣ်ဝဲဒၣ်သ့ၣ်သူၣ်ဝၣ်သၣ်နီၤ, သ့ၣ်တံၢ်ဝၣ်ဘိ ယန့ၣ်လီၤနီၤ. အဃိန့ၣ် အဝဲဒၣ်မံဝဲဒၣ် အလီၢ်မံလီၢ်ဒါတအိၣ်ဘၣ်, ဟံၣ်ဃီတအိၣ်ဘၣ်. အဝဲန့ၣ်ကဲဝဲဒၣ်ဖိၣ်ဃဲဆဲခိၣ်လီၤ, မိၢ်တအိၣ်ဘၣ်တအိၣ်ဘၣ်နီၤ. အဃိန့ၣ် တၢ်တဲဝဲဒၣ် ဘၣ်တဘျီန့ၣ် ကလံၤဟဲ ဘၣ်ဝဲဒၣ်သ့ၣ်ဒီး သ့ၣ်တထူၣ်န့ၣ် တကူၣ်လီၤဝဲလၢကျဲဒီး ဒီးတၢ်တဲဝဲဒၣ်လၢဖိၣ်ဃဲတဂၤန့ၣ် ဟဲဘၣ်လၢသ့ၣ်ဖူတဖုန့ၣ် အဖီလာ်ဘျီဒီး အဝဲဒၣ်တဟးနီတစိၤဘၣ် တဲဝဲဒၣ် ပှၤကွၢ်ဒီးဝဲသ့ၣ်တဖု သ့ၣ်ဖူတခိၣ်အံၤဒီး ပှၤဖးဒိၣ်တခိၣ် ဖးဒိၣ်တခိၣ်ညါဒီး ပှၤယမ့ၢ်ပာ်ကဲလၢဟံၣ်ဃီဒီးကမုာ်ဒီး အဝဲဒၣ်လဲၤမံဒီးဝဲဒၣ်ဖဲသ့ၣ်တခိၣ်န့ၣ်အဖီလာ် သ့ၣ်တဖုန့ၣ်အဖီလာ်န့ၣ် ဒီးအဝဲဒၣ် လဲၤမံဒီးအိၣ်ဝဲလၢသ့ၣ်ဖူဖီလာ်န့ၣ် ကိးနံၤဒဲး တဲဝဲဒၣ် လဲၤမံဒီးအိၣ်ဝဲဒၣ်ကိးနံၤဒဲး ကိးနၤဒဲးဖဲန့ၣ်ဒီး တနံၤဘၣ်တနံၤ တသီဘၣ်သီဖဲန့ၣ်ဒီး အဝဲအိၣ်ဖဲန့ၣ် အီၣ်ဖဲန့ၣ် ဟးဖဲန့ၣ် ဟဲက့ၤမံတၢ်က့ၤဒီး ဖဲသ့ၣ်တဖုဖးဒိၣ်တဖုန့ၣ်အဖီလာ်န့ၣ် ပာ်ကဲဝဲလၢဟံၣ်အဃီဒီးဝဲဒၣ် ဒီးတၢ်တဲဝဲဒၣ်ဖဲ ဘၣ်တနံၤန့ၣ် တဲဝဲဒၣ် ဖဲကစီၤပၤဖိမုၣ်သၢဂၤ လဲၤတၢ် ဘၣ်သ့ၣ်ကၢ်အကျဲတဘိန့ၣ်ဒီး ဖဲန့ၣ်သတးန့ၣ်ဒီး ကွၢ်ဝဲသ့ၣ်တထူၣ်န့ၣ်အဖီလာ်န့ၣ် ထံၣ်ဝဲလၢပှၤအိၣ်ဝဲတဂၤ ဒီးအဝဲသ့ၣ်န့ၣ် လဲၤထီၣ်ဝဲဒၣ်ဆူသ့ၣ်အဖီခိၣ်ဒီး လဲၤခါကပာ်ဝဲဒၣ်သ့ၣ်န့ၣ် လၢဘၣ်ခီန့ၣ် တဂၤဘၣ်တဂၤ တဂၤဘၣ်တဂၤန့ၣ်လီၤ. ဒီးတၢ်တဲဝဲဒၣ်လၢ လီၢ်ခံကတၢၢ်န့ၣ် အိၣ်လီၤတဲာ်လၢ အပုၢ် အဘီမုၣ်သဒါတဂၤဒီး ဒီးကွၢ်သ့ၣ်တထူၣ်န့ၣ် အဖီလာ်န့ၣ် ထံၣ်ဝဲဒၣ်လၢပှၤပိာ်ခွါအိၣ်ဝဲဒၣ်တဂၤဒီး အဝဲအိၣ်ဝဲဒၣ်လၢသ့ၣ်တခိၣ်သ့ၣ်တဖုန့ၣ်အဖီလာ်န့ၣ် ဒီးနီၢ်ဘီမုၣ်ဖိတဂၤန့ၣ်ဒီး အဝဲထံၣ်ဝဲတဘျီဃီန့ၣ် အဝဲတလဲၤကပာ်ဝဲဘၣ်. မ့မ့ၢ်တခီန့ၣ် အဝဲဒၣ်ဆၢထၢၣ်အိၣ်ဝဲဒၣ်တိ ဒီးအဝဲကွၢ်ဒၣ်ယၢ်ခီ ယၢ်ခီ ယၢ်ခီဒီး ဒီးအဝဲအနီၢ်ခံဂၤန့ၣ် ကိးန့ၣ် ဒီးနကွၢ်မတၤလဲၣ် ဟဲဒီး နကွၢ်ယိကွၢ်ထီမတၤဖဲန့ၣ်လီၤ ဟဲထီၣ်တတးဒီး ပကလဲၤဒၣ်. ဒီးဖဲန့ၣ် အဝဲတဲဝဲဒၣ်အနီၢ်သ့ၣ်တဖၣ်န့ၣ် နီၢ်သ့ၣ်ဧၢ, ယလဲၤခါကပာ်သ့ၣ်ဖူအံၤဒ်တကြၢးဒီးယၤဘၣ်. ယဲယမ့ၢ်လၢဘီမုၢ်ဘီမုၢ်ဒီး ယတကဲပဝးတဒ်သိးသုဘၣ်. ယဲဒၣ် ယမ့ၢ်ပှၤလၢ အဝဲ သုးသ့ၣ်လၤကပီၤ ဒီးယပာ်ကဲယဲပှၤလူၢ်ပှၤကညီက့ၤ, ဒီးသုလဲၤဒၣ်န့ၣ် သုတကွၢ်ယၤ, လၢသ့ၣ်အဖီလာ်န့ၣ် အိၣ်ဝဲဒၣ်ဒီးပှၤပိာ်ခွါတဂၤ, အဃိန့ၣ် ယလဲၤတသ့ဘၣ်. ဒီးအဝဲမုၣ်ခံဂၤန့ၣ် နၢ်ဟူလၢအပုၢ်ကတိၤတၢ်ဒ်န့ၣ်တဘျီန့ၣ်ဒီး အသးဒိၣ်ထီၣ်ဝဲဒီးတဲဝဲ, နမ့ၢ်ပာ်ကဲမးပှၤတဂၤထဲန့ၣ်ဒီး မၤအီၤလၢနဝၤမး. တုၤအဝဲမုၣ်ခံဂၤကတိၤအီၤဒ်န့ၣ်ဒီး ပှၤတၢ်တဲဝဲဒၣ်လၢအဝဲသံဘူးအသးဆူ အဝဲပိာ်ခွါတဂၤအအိၣ်န့ၣ် လၢဖိၣ်ဃဲသ့ၣ်ဖူတဂၤအအိၣ်န့ၣ်ဒီး ဒီးအဝဲတဲဝဲဒၣ်ဒီး ယဝဲမုၣ်ခံဂၤဒ်ဖျီယၤဒီးနၤလံ, အဃိန့ၣ် ယလဲၤတၢ်တသ့လၢၤဘၣ်, ယကဘၣ်အိၣ်ဒီးနၤဖဲအံၤလီၤ. ဒီးယကဘၣ်မ့ၢ်တၢ်လၢအဟဲဝံဟဲဃုာ်ဒီးနၤလီၤ. ယကအိၣ်ဃုာ်ဒီးနၤဖဲအံၤလီၤ. ဒီးပုၢ်သဒါတဂၤအံၤ အိၣ်ဝဲဖဲသ့ၣ်ဖူဖီလာ်န့ၣ် တုၤအဝဲမုၣ်ခံဂၤန့ၣ် လဲၤတၢ်က့ၤတၢ်တဘျီဒီး ဟဲက့ၤတုၤတဘျီဒီး အဝဲထံၣ်အီၤဒီးသးထီၣ်ဝဲဒၣ်, ဒီးကွၢ်ထီၣ်ဝဲ အဒ့မုၣ်သဒါအမဲာ်န့ၣ် ပှၤအိၣ်ဒီး အိၣ်မးဝဲပိာ်ယုၢ် သူၣ်ဒိၣ်သးဟ့ဝဲဒၣ်ပုၢ်မုၣ်သဒါန့ၣ်, ဒီးဖဲန့ၣ်တဘျီန့ၣ် အတၢ်တတဲပိာ်တဲအါတၢ်ဘၣ်, ဒီးတကွၢ်ဝဲအမဲာ်လၢၤဘၣ်, ဒီးအဝဲတဲဝဲအဝဲမုၣ်ခံဂၤန့ၣ်ဒီး မ့ၢ်လၢသုဖျီယၤဒီး လၢပှၤတဂၤအံၤအဃိန့ၣ်ဒီး သုတၢ်သးထီၣ်အပူၤလၢ ပိာ်ခွါတဂၤအံၤအဃိန့ၣ် ယတက့ၤဒီးသုလၢၤဘၣ်. ယမ့ၢ်အိၣ်ဝံၤမ့ၤဖဲအံၤဒီး ယကအိၣ်ဝံၤဖဲလီၤ. ယကအိၣ်စ့ဒၣ်ဖဲလီၤ. အဃိန့ၣ် ဖှီၣ်ဂ့ၤ မုၢ်ဂ့ၤ ကီဂ့ၤ ခဲဂ့ၤဒ်အတြီတအိၣ်ဘၣ်. မိၢ်ပၢ်အတၢ်ထူးတၢ်တီၤသ့ၣ်တဖၣ် ယတလီကီနီတမံၤဘၣ်. ယတက့ၤပိာ်သုခံလၢၤဘၣ်. အဝဲဒၣ်မ့ၢ်ဒၣ်ယတၢ်ဟဲဝံဟဲစိာ်တၢ်ယဲလီၤ. ဒီးပုၢ်သဒါန့ၣ် တဲဆၢက့ၤအဝဲမုၣ်ခံဂၤလၢတၢ်ကတိၤကပုၢ်လံၤဖိသနာ်က့န့ၣ် တၢ်တဲဝဲလၢပှၤ အဝဲမုၣ်ခံဂၤန့ၣ်ဒီး ကွၢ်ကဒါက့ၤ အသးဟ့က့ၤဝဲ အပုၢ်သဒါန့ၣ်ဒီး ဒီးက့ၤ အဝဲသ့ၣ်ခံဂၤန့ၣ်ဒီး ဃၣ်ကဒါက့ၤအသးတဘျီဃီဒီး က့ၤဝဲဒၣ်ဆူအသ့ၣ်အတၢ်အိၣ်တၢ်ဆိးအလီၢ်, က့ၤဒီးတၢ်သူၣ်ဒိၣ်သးဖျိးလီၤ တဲဝဲဒၣ်. ဒီးတဘျီန့ၣ်ဒီး ပုၢ်သဒါန့ၣ် စီၤပၤဖိမုၣ်သဒါန့ၣ်ဒီး သံကွၢ်ဝဲန့ၣ် သံကွၢ်ဝဲဒၣ်ဒ်အံၤ အကက့ၤဆူဟံၣ်အီၤဒီး က့ၤဝဲတသ့လၢၤဘၣ်ဒီး အဃိန့ၣ်သံကွၢ်အဝၤလၢ နဟံၣ်နဃီတအိၣ်ယၤ ဖဲန့ၣ်, ဒီးအဝၤတခီန့ၣ် တဲဝဲဒၣ် တၢ်လၢဖိၣ်ဃဲသ့ၣ်ဖိန့ၣ် တမ့ၢ်ပှၤလၢအသ့အဘၣ်ဘၣ်, အတၢ်ကူၣ်တၢ်ဆးတၢ်ကူၣ်ဘၣ်ကူၣ်သ့တအိၣ်ဘၣ် တဲဝဲဒၣ်, နာ်က့န့ၣ် တၢ်သ့ၣ်ညါဒုးကနၤလီၤ. တၢ်လၢပှၤလၢပျၢၤန့ၣ်ဒီပုၢ်ဒီဝဲၢ်ဝဲ ယသးဖိၣ်ဃဲယၣ်ဃဲန့ၣ် အါတက့ၢ်လၢ အဝဲတၢ်တီတၢ်လိၤအိၣ်ဒီးအဝဲသ့ၣ်, ဒီးတၢ်သူတၢ်ပှ့ၤဒီးအိၣ်ဒီးအဝဲသ့ၣ်လီၤ တဲဝဲ. ဒီးတၢ်တဲဝဲလၢအဝၤတခီန့ၣ် မ့ၢ်ပှၤ အဝၤတခီန့ၣ် မ့ၢ်ပှၤကူၣ်သ့လီၤ တဲဝဲ. ပှၤဖိၣ်ဃဲန့ၣ် မ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ်ညါ, ဒီးက့ၤဆူအမါတုၤလၢဝၣ်တခိၣ်အခီၣ်ထံးအဖီလာ်ဒီး တဲဝဲလၢ တဲန့ၢ်အမါန့ၣ် အအံၤ လၢအံၤ ယဟံၣ်န့ၣ်မ့ၢ်ဝဲဒၣ်ဖဲအံၤလီၤ. ဒီးအမါတခီန့ၣ် မ့ၢ်လၢစီၤပၤဖိမုၣ်သဒါဒီး ပှၤအဝဲမ့ၢ်နာ်က့လၢစီၤပၤဖိမုၣ်သဒါနာ်က့န့ၣ် ဘၣ်မံလၢသ့ၣ်ခီၣ်ထံးပှၢ်ခီၣ်ထံးန့ၣ်လီၤ တဲဝဲဒၣ်. န့ၢ်ဘၣ်ဝၤလၢ ပှၤဖှီၣ်ဖိယာ်ဖိလၢဖိၣ်ဃဲဆဲခိၣ်ယဲ, ဒီး ဘၣ်ဆၣ်သနာ်က့န့ၣ် တဲဝဲဒၣ် တတဲအါတၢ်နီတမံၤဘၣ်ဒီးအမါန့ၣ်, ဒီးအဝဲန့ၣ် အိၣ်ဝဲဒၣ် တနံၣ်ဘၣ်တနံၣ် တသီဘၣ်တသီဒီး တၢ်တဲဝဲဒၣ်လၢစှၤနံၤစှၤသီ အတီၢ်ပူၤန့ၣ်ဒီး အဝၤန့ၣ်လဲၤဟံးန့ၢ်ဝဲဒၣ်တၢ်မျၢၢ် လံၣ်ဒိၣ်ပှ့ၤဒိၣ်တဖျၢၣ်, ဒီးဟဲက့ၤကၠီၣ်လိာ်ကွဲဝဲလၢအစုညါသးန့ၣ်ဒီး ဒီးအမါန့ၣ်ထံၣ်ဒီးသ့ၣ်ညါဝဲလၢအမ့ၢ်ဝဲဒၣ် တၢ်လံၣ်ဒိၣ်ပှ့ၤဒိၣ်န့ၣ်လီၤ. ဒီးဖဲန့ၣ်တဘျီဃီန့ၣ် အမါန့ၣ်ဟံးထီၣ်န့ၢ်ဝဲဒီး တဲအီၤ တၢ်မျၢၢ်တဖျၢၣ်အံၤ အဝဲကြၢးလၢအပှ့ၤ လၢထံလၢကီၢ်ညါ အပှ့ၤဒီးလီၤလီၢ်ဝဲဒၣ်ထံကီၢ်ဒီတဘ့ၣ်, နပှ့ၤလၢ ကျိၣ်လၢစ့တန့ၢ်ဘၣ် ဖုပှၢ်ဧၢ, အဲ နလဲၤဟံးန့ၢ်တၢ်တခါအံၤဖဲလဲၣ်နၤ. ဒီးအဝၤတခီန့ၣ် မ့မ့ၢ်လၢဖိၣ်ဃဲသ့ၣ်ဖူန့ၣ် အတၢ်သ့ၣ်ညါဝဲလၢအမ့ၢ်ဝဲတၢ်လၢာ်လုၢ်ဒိၣ်ပှ့ၤဒိၣ်န့ၣ်ဒီး သ့ၣ်ညါဝဲကကၠီဒီး ဘၣ်ဆၣ်သနာ်က့န့ၣ် အဝဲဒၣ်မၤကွၢ်ဝဲဒၣ်အမါ, ဒီး မၤသးဒ်သိးအဝဲတသ့ၣ်ညါတၢ်ဘၣ်, ဒီးမၤသးဒ်သိးအဝဲတနၢ်ပၢၢ်တၢ်နီတမံၤဘၣ်. ဒီးဖဲန့ၣ်မၤကွၢ်ဝဲဒၣ်အမါ, ဒီးအဝဲဒၣ်တဲဝဲဒၣ်ဒ်အံၤ, တဲဝဲ, မ့ၢ်အဂ့ၤမနုၤလဲၣ်မနုၤလဲၣ်ဒီး ယတသ့ၣ်ညါဘၣ်. တၢ်လီၤဒိလီၤကၢ်ယဲအံၤ ကၠိကွံလၢတၢ်တဃၣ်ပူၤဘၣ်သၣ်တဲဝဲ, နကွဲးတ့ၢ်ဘၣ်သၣ်န့ၣ် ဘၣ်ဃးမၤမတၤလဲၣ်, တၢ်တလီၤတကျိၤလီၤဒိတၢ်ဘၣ်တဲဝဲ, တၢ်လၢလၢၢ်ဝဲ, လၢၢ်ဒီဒူၣ်တဲဝဲလၢထံကျိပူၤန့ၣ် တမၤဘၣ်တလၢၢ်ဘၣ်. ဒီး အဝဲ တဲဒၣ်ဘၣ်န့ၣ် တုၤဝဲဆိန့ၣ် တလိၣ်နဟံးန့ၢ်ဘၣ်တဲ တုၤဝဲဆိဘၣ်ဃီတမီၤ, ဒီးတၢ်အံၤမ့ၢ်တၢ်လုၢ်ဒိၣ်ပှ့ၤဒိၣ်, ဒီးကြၢးလၢကၠီၤလိၣ်ကၠီၤပၤလီၤ. အမါန့ၣ်တဲဝဲဒၣ်, မ့ၢ်ပမ့ၢ်လဲၤဆါအီၤ, ဒီးပကန့ၢ်ဘၣ်စ့အါအါကလဲာ်လီၤ. အမါတဂၤန့ၣ်သ့ၣ်ညါဝဲကကၠီဒီး, လၢ လၢၢ်တဖျၢၣ်အံၤမ့ၢ်လၢၢ်လၢအလုၢ်ဒိၣ်ပှ့ၤဒိၣ်သနာ်က့န့ၣ်, ဝၤတဂၤအံၤတပာ်ဖျါထီၣ်အသးလၢ အသ့ၣ်ညါဝဲဘၣ်ဒီး, ဒီးတနံၤန့ၣ်ဒီး, အမါန့ၣ်ကတဲာ်ကတီၤထီၣ်အသးဂ့ၤဂ့ၤဝါဝါ, ကဆှဲဆှဲကဆှီဆှီ, ဒီးဖဲန့ၣ်အဝဲကၠီၣ်ထီၣ်ဝဲဒၣ်လၢၢ်ဖိတဖျၢၣ် ဖဲန့ၣ်အဝဲဟဲက့ၤလိာ်ကွဲဝဲန့ၣ်ဒီး, ဖဲန့ၣ်ဒီးအဝဲဒၣ်လဲၤဝဲဒၣ်ဆူကစီၤပၤအအိၣ်, ဒီးဆါလီၤကွံာ်ဝဲဒၣ်, ဒီးအတၢ်ဟ့ၣ်လီၤအီၤလၢဝ့ၢ်တဝ့ၢ်လီၤ. ဒီးက့ၤဖဲန့ၣ်ဒီး ပှၤဟ့ၣ်လီၤဝ့ၢ်တဝ့ၢ်ဘျီဒီး, အဝဲဟဲက့ၤတဲဘၣ်အဝၤန့ၣ်, ဒီးတဲဝဲဒၣ်, ဖုပှၢ်ဧၢ, လၢၢ်တဖျၢၣ်ဒီးယလဲၤဆါအီၤဝံၤလံ လၢကစီၤပၤအအိၣ်န့ၣ်, ပှၢ်ဖဲန့ၣ်ကစီၤပၤဟ့ၣ်ယၤဝ့ၢ်ဒီတဝ့ၢ်ညါ. အဝၤဒၣ်တဲဝဲ, အဟၢ, တၢ်ဟးတဲနၢ်ကိၤနၢ်ကြီတၢ်တဂ့ၤ, လၢၢ်ဃးနၤလီၤဒီး, လၢၢ်မ့ၢ်ဆ့ၣ်မုၢ်ဂီၤ, တၢ်အိၣ်ဒီးတၢ်ဂဲၤလိာ်ကွဲလီၤ ပှၤကဟ့ၣ်ဒီးလၢဝ့ၢ်ဒီတဝ့ၢ်ညါ, နခိၣ်နူာ်ဆှါဘၣ်တၢ်တဲအီၤ, တဲန့ၣ်အမါန့ၣ်, အမါတဲဝဲတမ့ၢ်ဘၣ် နီၢ်ကီၢ်လီၤဖုပှၢ်ဧၢ, လၢၢ်တဖျၢၣ်န့ၣ် အလုၢ်ဒိၣ်ပှ့ၤဒိၣ်မး, အအံၤယလဲၤဆါအီၤလၢကစီၤပၤအဝ့ၢ်ပူၤန့ၣ်, ကစီၤပၤန့ၣ် ပှ့ၤဝဲတန့ၢ်ဘၣ်အဃိန့ၣ် အဝဲဟ့ၣ်အီၤလၢဝ့ၢ်ဒီတဖျၢၣ်ညါလီၤ အဝဲလီၤကီဝဲဖးဒိၣ်ညါ, တဲဒၣ်, ကဲ, တဲဒၣ်, ပတအိၣ်ဖဲလၢၤဘၣ်, ပကလဲၤကဒါ, ပက့ၤအိၣ်ကဒါလၢပဟံၣ်ပဃီလၢ အဝဲဒၣ်ပှၤဟ့ၣ်ပှၤန့ၣ်ဟီ, အဝဲတဲမၤတကဲဘၣ် နဟးတဲတၢ်ကိၤတၢ်တဂ့ၤ နလံၣ်တၢ်ဂ့ၤ ပိာ်မုၣ်န့ၣ် လံၣ်တၢ်တန့ၢ်ဘၣ်ဒီး, ဖုပှၢ်ဧၢ ယတလံၣ်ဒီးဘၣ် တဲဒၣ်လၢတၢ်မ့ၢ်တၢ်တီလီၤ. လၢၢ်တဖျၢၣ်န့ၣ် ယလဲၤဆါလၢကစီၤပၤအိၣ်န့ၣ်, ကစီၤပၤဟ့ၣ်ယၤလၢဝ့ၢ်တဝ့ၢ်န့ၣ် ပှၤ, ဟဲ ပကက့ၤအိၣ်ဒီး ပကပၢဆှၢဒီးမး, အဝၤတခီဒီးတဘၣ်သ့ၣ်ညါသးဘၣ်ဒီး, တဘၣ်နာ်သးလၢအမါဘၣ်, ဒီးတဲဆၢကဒါက့ၤအမါန့ၣ်, အဟၢ, ပိာ်မုၣ်တဂၤဧၢ, ပိာ်မုၣ်ဧၢတဲဝဲ, ပအိၣ်န့ၣ် ပဟဲက့ၤလီတၢ်ဒ်န့ၣ်ဘၣ်ဒီး တၢ်လၢလၢၢ်သ့ၣ်တဖၣ်အံၤ အဘျုးအဖှိၣ်မနုၤအိၣ်လဲၣ်ဒီး ယတဲတၢ်ဝံၤလံ နတဘၣ်လီတၢ်တဂ့ၤ နကဲလၢပိာ်မုၣ်ပိာ်မုၣ်ဒီး ဘၣ်ဟးလီတၢ်ဒ်န့ၣ်ဘၣ်. မတၤတဂၤလဲၣ်ကဟ့ၣ်လီၤနၤလၢဝ့ၢ်ဒီတဝ့ၢ်ညါ ကသ့ဒ်လဲၣ်, ကသ့လၢကျဲဒ်လဲၣ်, လၢၢ်ဂ့ၤ, လၢၢ်ဂ့ၤန့ၣ်ဝဲန့ၣ်အိၣ်ဒီဒူၣ်ညါဟူဂီၢ်မုၢ်ဂီၢ်ပၤ, မ့ၢ်မတၤသးလီလဲၣ်. အမါတခီန့ၣ် တဲဒၣ်ဝဲအဝၤန့ၣ်, တၢ်အံၤတမ့ၢ်လၢတၢ်ဂဲၤလိာ်ကွဲဝဲဖုပှၢ်ဧၢ, ကဲဝဲလၢလုၢ်ဒိၣ်ပှ့ၤဒိၣ်လၢတၢ်ဘျၢလီၤ. ဒီးတၢ်တဲဝဲလၢအဝၤန့ၣ် တဘၣ်သ့ၣ်ညါသးလၢ လၢၢ်ဂီၤဖိဘၣ် တဲဒၣ် တမ့ၢ်လၢၢ်ဂီၤဖိလၢယဲသိးဒီး လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး အဝၤန့ၣ်တဘၣ်သ့ၣ်ညါသးဘၣ်. ဒီးတဲကဒီးဝဲန့ၣ်, တမ့ၢ်ဘၣ်, တမ့ၢ်ဘၣ်, ယဟဲက့ၤလီတၢ်တမ့ၢ်ဘၣ်, တၢ်နီၢ်ကီၢ်လီၤ. ဟဲမး ပကက့ၤအိၣ်လၢပခိၣ်ပဝ့ၢ်လၢကစီၤပၤဟ့ၣ် လၢယလဲၤဆါန့ၢ်ယလဲၤပှ့ၤန့ၢ်အီၤတဖျၢၣ်န့ၣ်မး. အဟၢ, လဲၤတမုာ်ဘၣ် လဲၤတမုာ်ဘၣ် နတဲဟဲက့ၤကးလံတၢ်တဂ့ၤ, နာ်က့န့ၣ် အဝၤန့ၣ်သ့ၣ်ညါဝဲကစၢ်ဒီး လၢလၢၢ်န့ၣ် ကဲဝဲလၢတၢ်ဘျၢလၢလုၢ်ဒိၣ်ပှ့ၤဒိၣ်န့ၣ်ဒီး အဝၤန့ၣ်တဘၣ်သ့ၣ်ညါသးဘၣ်ယါန့ၣ်ထံၣ်ဧါ. အဃိဒီးအဝၤန့ၣ်ထီဒါဝဲအမါန့ၣ်ဒီး အကဲသး အမၤကွၢ်ဝဲဒၣ်အမါန့ၣ်ဒီး ဒီးအမါန့ၣ်တဲဒၣ်အဝၤန့ၣ်, ဟဲဖုပှၢ်ဧၢ, ဟဲက့ၤအီၤ ပကက့ၤအိၣ်လၢဝ့ၢ်ပူၤန့ၣ်, ဒီးပကလဲၤဟံးန့ၢ်ဝဲဒၣ်လၢၢ်ဂီၤဖိလၢတၢ်ဘျၢဃံလၤသ့ၣ်တဖၣ်န့ၣ် အါအါ, ဒီးပကက့ၤအိၣ်ဖဲအံၤ. ဖဲန့ၣ်တဘျီဒီးအဝၤတဂၤန့ၣ်ဒီး သ့ၣ်ညါဝဲလၢအမါတဂၤမ့ၢ်ပိာ်မုၣ်လၢ အကူၣ်ဘၣ်ကူၣ်သ့, ဒီးမ့ၢ်မါတဂၤလၢ အဝဲအဘၣ်ဒိဘၣ်ထီ ပိာ်တံၢ်ပိာ်ခွါ, ဒီးလၢပှဲၤဒီးတၢ်သူၣ်ဂ့ၤသးဝါ, ဒီးတၢ်သူၣ်တီသးလၢာ်အဃိန့ၣ်, တဲဝဲအမါလၢ ဟၢအၢ ယမါဧၢ, မ့ၢ်ဘၣ်ပိာ်မုၣ်လၢလုၢ်ဒိၣ်ပှ့ၤဒိၣ်တဂၤလၢယသးသမူဒီတစိၤအံၤအဂီၢ်လံ. ယတၢ်ဟဲဝ့ၢ်ဒုး ဂ့ၤမးဆံးဒိၣ်လဲၣ်ဒီး အဝဲတဲထီၣ်ဝဲဒၣ်, ဒီးလၢခံတဘၣ် လၢခံတနံၤန့ၣ်ဒီး အဝဲဒၣ်လဲၤကိးဝဲဒၣ်အမါသးဘိန့ၣ်ဒီး ဆူလ့တဖျၢၣ်ဒီး အိၣ်ဝဲအလီၢ်, ဒီးလဲၤနုာ်ဝဲဒၣ်လၢလ့ကအိဖိပူၤန့ၣ် အခါန့ၣ်, ဒီးဖဲလ့ကအိအကိာ်ပူၤန့ၣ်ဒီး ပှၤဖဲန့ၣ် အမါန့ၣ်လဲၤနုာ်လီၤတုၤဒ်န့ၣ် အမါန့ၣ်ဖုမၤဆ့ဖုဒီး ကွၢ်ဝဲထံၣ်န့ၣ် ကပျုၢ်ပာ်ဒံးဂီၤ, လၢၢ်လဲၤလဲၤလၢၢ်တၢ်ဘျၢၣ်အဒိၣ်အိၣ်အဆံးအိၣ်, မ့ၢ်အပ့တံနံ မ့ၢ်တၢ်လၢလၢၢ်တၢ်ဘျၢၣ်န့ၣ် ဒိၣ်ဂ့ၤန့ၣ် တဖျၢၣ်ဂ့ၤဒီးတဖျၢၣ်ဂ့ၤ တဲဒၣ်လၢၢ်တၢ်ဘျၢၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤဒီး ဒီးအမါန့ၣ်ဒီးသူၣ်ခုသးခုဒီး တၢ်တဲဝဲ ဒီးဖဲန့ၣ် အဝၤန့ၣ် တဲဝဲအမါလၢ တၢ်ဘျၢၣ်သ့ၣ်တဖၣ်အံၤန့ၣ် အဂ့ၢ်အကျိၤန့ၣ် ဟဲဝဲဒၣ်ဒ်အံၤဒီး တၢ်ဘျၢၣ်အိၣ်တၢ်လီၢ်အံၤန့ၣ် ပှၤဟဲတုၤဖဲလ့တဖျၢၣ်အံၤန့ၣ် သနာ်က့န့ၣ် ပှၤထံၣ်ဝဲဒၣ်တသ့နီတဂၤဘၣ်. ခီဖျိလၢပှၤသ့ၣ်တဖၣ်န့ၣ် အတတီတလိၤဘၣ်, အသူၣ်တဂ့ၤအသးတဝါဘၣ်. အဃိန့ၣ် အဝဲသ့ၣ်တထံၣ်ဘၣ်. ပှၤထံၣ်ဝဲသ့ဒၣ်ထဲလၢပှၤလၢအတီအလိၤဒီး ပှၤလၢအသူၣ်ဂ့ၤသးဝါ, ဒီးမ့ၢ်ပှၤလၢအသ့ၣ်ညါယူးယီၣ်ပာ်ကဲ ပှၤသူၣ်က့သးပှၢ်, ဒီးပှၤလၢအဘၣ်ဒိဘၣ်ထီ ဖိမါဖိဝၤသ့ၣ်တဖၣ်န့ၣ် ဘၣ်ဒီးအဝဲသ့ၣ်န့ၣ် ထံၣ်ဝဲသ့လီၤ. ဝဲထဲန့ၣ်ဘျီန့ၣ်ဒီး အမါန့ၣ် တၢ်ဆိကမိၣ်ဟဲထီၣ်မးတစဲးဖိ, ယဝၤတဂၤ သ့ၣ်ညါတၢ်ဂ့ၤဒိၣ်န့ၢ်ယၤမုၢ်, ယဟံးန့ၢ်ယဝၤတဂၤဒုး တကမၣ်ဘၣ်. ယဝၤတဂၤအံၤမ့ၢ်ဒၣ် ပှၤသူပှၤပူၤ ပှၤတီပှၤလိၤဒီတဂၤညါ, အဂ့ၤဒီတကျီၢ်ညါလီၤ. အဃိန့ၣ် ယဘူၣ်ယတီၢ်အံၤ ဂ့ၤမးဒီး ဖဲန့ၣ် အဝဲတဲကဒီးန့ၢ်အဝဲအမါန့ၣ်, လၢနမ့ၢ်တဲဒၣ်ပိာ်မုၣ်လၢအလၢပှဲၤဝဲဒီး တၢ်သ့ၣ်တဖၣ်အံၤဒီး တၢ်သူၣ်ဂ့ၤသးဝါ တၢ်ယူးယီၣ်ပာ်ကဲဒီး တၢ်တီတၢ်လိၤသ့ၣ်တဖၣ်န့ၣ် နလၢပှဲၤအဃိန့ၣ်ဒီး ယဟဲကိးနၤ ဒီးနထံၣ်ဝဲသ့လီၤ. ဖဲန့ၣ်န့ၣ် အဝၤတဂၤန့ၣ် တဲဘၣ်အမါသးဘိ တၢ်ဂ့ၢ်တဖၣ်အံၤဝံၤန့ၣ်ဒီး အမါနာ်က့န့ၣ် ကမၢကမၣ်ဝဲဒၣ် ဒိၣ်ဒိၣ်ကလဲာ်လီၤ တၢ်တဲဝဲ. ဒီးဖဲန့ၣ်အခါန့ၣ် မ့ၢ်အမါန့ၣ်ဘံၣ်လီၤအမဲာ်, ဒီးအမါန့ၣ်ဘံၣ်လီၤအမဲာ်, ဒီးအဝဲဒၣ်ဆိလီၤအခိၣ်, ဒီးအိၣ်ဝဲဒၣ်ဃိကလၢ်ဝံၤဒီး ထုကဖၣ်သးကမဲထီၣ်ဝဲဒီး လၢၢ်ကစၢ်လ့ကစၢ် စီဆှံဝဲ သူဝဲပူၤဝဲသ့ၣ်ဧၢ, သူၣ်ကညီၤသးကညီၤ ယၤဒီး ယမါသးဘိခံဂၤအံၤတက့ၢ်မး. အံးထွဲကွၢ်ထွဲဘၣ်ပှၤထီဘိတက့ၢ်မး. ဟ့ၣ်သါပှၤလၢ တၢ်လၢပကြၢးန့ၢ်သါသ့ၣ်တဖၣ်န့ၣ် တစဲးဖိမး. ဒီးဖဲန့ၣ် အဝဲသ့ၣ်ဒီမါဝၤခံဂၤန့ၣ်ဒီး ကၠီထီၣ်က့ၤဝဲအမဲာ် ဒီးမိၢ်ထီၣ်က့ၤအခိၣ်, ဒီးဖဲန့ၣ်ဒီး အဝဲသ့ၣ်ခံဂၤန့ၣ် တအိၣ်လၢလ့ကအိပူၤလၢၤဘၣ် တၢ်တဲဝဲ. ဖဲန့ၣ်တဘျီန့ၣ်ဒီး အဝဲသ့ၣ်န့ၣ် အဝဲဒၣ်တုၤက့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်ဖဲ ဝၣ်တခိၣ်န့ၣ်အဖီလာ်န့ၣ် ဒီးဖဲန့ၣ် အဝဲသ့ၣ်ထံၣ်ဝဲစ့ၢ်ကီးဒီးတၢ်ဘျၢၣ်ဆံဆဲဖျၢၣ် အိၣ်ဖျါထီၣ်ဝဲဖဲ အဝဲဒၣ်သ့ၣ်လၣ်ဖိတဘ့ၣ်အပူၤန့ၣ်လီၤ. ဒီးဖဲန့ၣ် အဝဲသ့ၣ်ဒီမါဝၤခံဂၤန့ၣ် ထံၣ်လီၤဝဲတၢ်ဘျၢၣ်ပလဲဖိဆံဆဲဖျၢၣ်ဒီး အသူၣ်ခုသးခုဒီး အသ့ၣ်န့ၣ်ပှဲၤဝဲဒီးတၢ်အဲၣ်တၢ်ကွံတၢ်သူၣ်ခုသးခုန့ၣ် ဒီးတၢ်တဲဝဲဒၣ်အသ့ၣ်အိၣ်ဒီးဖဲ အဝၣ်အဟံၣ်လၢအမ့ၢ်ဝဲဒၣ်ဝၣ်ခီၣ်ထံး ဝၣ်ခီၣ်ထံးသ့ၣ်ခီၣ်ထံးတခိၣ်န့ၣ် အဖီလာ်န့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်သီဒီး တၢ်တဲဝဲလၢအဖိအလံၤတအိၣ်ဒံးဒီးဂၤယဲၢ်ဘၣ်ဒီး အိၣ်ဝဲဒၣ်အခါန့ၣ် ဒီးတဲဝဲဒၣ် ဘၣ်တဘျီန့ၣ်ဒီး အဝဲသ့ၣ် ဒီမါဝၤခံဂၤန့ၣ်ဒီး လဲၤဆါလီၤဝဲတၢ်ဘျၢၣ်ဆူစီၤပၤအအိၣ်ဒီး ဖဲန့ၣ်ကစီၤပၤန့ၣ် ဟ့ၣ်သါအီၤလၢဝ့ၢ်အါဖျၢၣ်မး, ဝ့ၢ်တဘျုးဖျၢၣ်ညါန့ၢ်ဝဲဒၣ်ဒီး ဒီးတၢ်တဲဝဲလၢဖဲန့ၣ်ဒီး ဖိၣ်ဃဲသ့ၣ်ဖိန့ၣ် ကဲထီၣ်ဝဲဒၣ်ပှၤထူးပှၤတီၤဖးဒိၣ်ဒီး စီၤပၤသ့ၣ်တဖၣ်န့ၣ် တကဲဒိၣ်ကဲထီကဲသိး ဖိၣ်ဃဲသ့ၣ်ဖိန့ၣ်နီတဂၤဘၣ်. အကျိၣ်အစ့တအိၣ်ကဲသိး ဖိၣ်ဃဲသ့ၣ်ဖိန့ၣ်နီတဂၤဘၣ်. ကဲသိးစီၤပၤဘၣ်ဝ့ၢ်ဝ့ၢ်န့ၣ်ဒီး အဝဲသ့ၣ် အဝ့ၢ်န့ၣ် အိၣ်ဒၣ်တဖျၢၣ်လီၤ. မ့မ့ၢ်လၢဖိၣ်ဃဲသ့ၣ်ဖိန့ၣ်ဒီး အဝ့ၢ်န့ၣ် အိၣ်လီၤအဖျၢၣ်လၢအဆံယၤန့ၣ်မး အဝဲတၢ်လဲၤဆါဝဲတၢ်ဘျၢၣ်သ့ၣ်တဖၣ်န့ၣ် တၢ်ကစီၤပၤန့ၣ်သးလီဝဲ, သးလီဝဲနာ်က့န့ၣ် စီၤပၤန့ၣ်ပှ့ၤလၢစ့တန့ၢ်ဘၣ်ဝဲန့ၣ် စီၤပၤန့ၣ် ဟ့ၣ်အဝဲသ့ၣ်လၢဝ့ၢ်တဖျၢၣ်တဖျၢၣ်ယၤန့ၣ်မး, လၢခူလၢဝ့ၢ်ယၤန့ၣ်မး, ဒီးဒိၣ်ထီၣ်ပြၢသးန့ၣ် ဟ့ၣ်ဝဲတဝၢ်တကဝၢ်ယၤန့ၣ်မး, ဒီးတဲဝဲလၢ ဖဲန့ၣ်တဘျီန့ၣ် ဖိၣ်ဃဲသ့ၣ်ဖူန့ၣ် ကဲဒိၣ်ကဲထီ ကဲပှၤထူၣ်ပှၤတီၤ ဒီးအိၣ်ဘၣ်က့ၤလၢခူပူၤ လၢဝ့ၢ်ပူၤ လၢနီၢ်ပူၤ အဃိန့ၣ်ဒီး ပတၢ်လၢဖိၣ်ဃဲသ့ၣ်ဖိန့ၣ် အိၣ်ဒီးအခံ အိၣ်ဒီးအပှၢ် အိၣ်ဒီးသုးမုၢ် အိၣ်ဒီးသံဘိ အဖဲန့ၣ် ပှၤ ဖိၣ်ဃဲသ့ၣ်ဖိန့ၣ် ပှၤလဲၤမၤတဘူၣ်ဘၣ်. အဝဲန့ၣ်အိၣ်ဒီးသုးမုၢ်သံဘိ ဒီးအခံဒီးပှၤ ပှၤကၠီၣ်တၢ်အီၣ်အမ့ၢ် ပှၤထိးလၢဟံၣ်အမ့ၢ် ပှၤခိးကျဲအအိၣ်ဒီဒူၣ်ဒီထၢန့ၣ် ဖဲန့ၣ်ဒီး ဖိၣ်ဃဲသ့ၣ်ဖိန့ၣ်ဒီး န့ၢ်ဘၣ်က့ၤဒီးတၢ်အိၣ်မူလၢအသီ ဒီးဝဲဒၣ်ဒီးန့ၢ်ဘၣ်က့ၤတၢ်အိၣ်မူလၢအသီဒီးန့ၢ်ဘၣ် အမါတက့ၢ် မ့ၢ်မါတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ဒီးမ့ၢ်မါတဂၤလၢယူးယီၣ်ပာ်ကဲဖိဝဲအဃိန့ၣ်ဒီး အသ့ၣ်တၢ်အိၣ်မူန့ၣ်လဲၤထီၣ်လဲၤထီလီၤ. ဒီးဖိၣ်ဃဲသ့ၣ်ဖူန့ၣ်ဒီး အိၣ်က့ၤဒီးအမါဖဲန့ၣ် လၢတၢ်အဲၣ်တၢ်ကွံ ဒီးတၢ်သူၣ်ခုသးခု တၢ်ဃူတၢ်ဖိးအပူၤန့ၣ် ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဘၣ်အီၤဒိၣ်မးဒီး ဒီးတယံာ်တမီၢ်န့ၣ်ဒီး ပှၤပာ်ထီၣ် ဖိၣ်ဃဲသ့ၣ်ဖူတဂၤန့ၣ် ပှၤပာ်ထီၣ်ဝဲလၢစီၤပၤဖးဒိၣ်ဒီး ဝ့ၢ်ကိးဖျၢၣ်န့ၣ် စီၤပၤကိးဖျၢၣ်န့ၣ် အဝဲဒၣ်ကဲဝဲဒၣ်ကစီၤပၤဒိၣ်လၢကတၢၢ်လီၤ. ဘၣ်မနုၤအဝဲဒၣ်န့ၣ် အိၣ်ဒီးကျိၣ်ဒီးစ့ အိၣ်ဒီးခံဒီးပှၤဒီဒူၣ်ဒီထၢ အဃိဒီးအဝဲဒၣ်ကဲဝဲစီၤပၤဖးဒိၣ်ကတၢၢ်လီၤဖဲန့ၣ် ဒီးအဝဲဒၣ်ထီၣ်ဖိဒိလံၤ ဒီးအိၣ်မုာ်ဆိးပှ့ၤဒီးကတၢၢ်ဝဲဒၣ်ဖဲအံၤလီၤ. ကဲဒီးဒီပုၢ်ဝဲၢ်ယပူအံၤဒီး ကတၢၢ်ဝဲဒၣ်ဖဲအံၤလီၤ. ယပူဖိအံၤမ့ၢ်ဖုၣ်ဘၣ်ဆၣ်သနာ်က့ဒီး ကနၣ်ဘၣ်လၢတၢ်သးစူၤဒီး ပူလၢအထီထီဒီးဃုတဘၣ်ယဘၣ် ဃုဘၣ်ဒီးတဆံးတက့ၢ်ယၤဒီး ကနၣ်နၢ်စူၤဝံၤလီၤဒီး နာ်က့ယဃုပူလၢအထီထီဒီး ယဃုတဘၣ်ယဘၣ် ဃုဘၣ်ဒီးပူဖုၣ်ဖုၣ်ဖိ တဆံးတက့ၢ်ယၤလီၤ. ဒီပုၢ်ဝဲၢ်ဒီး ယပူန့ၣ်မ့ၢ်ဖုၣ်ဒီးဝံသးစူၤ ကနၣ်ဘၣ်လၢ အဝဲတၢ်သးစူၤဒီး ဒီးယဃ့ကညးဘၣ်မိၢ်ပၢ်သရၣ်သမါ ဒီပုၢ်ဝဲၢ် ပုၢ်ဝဲၢ်ဒီကၠီဒီး အဝဲယတဲဒၣ်စံးတၢ်ကတိၤသ့ၣ်တဖၣ်န့ၣ်ဒီး မ့ၢ်အိၣ်လီၤတဲာ် မ့ၢ်ကမူၤကမၣ် ဒီးမ့ၢ်ဘုဒံဘုတၢ်သ့ၣ်တဖၣ်န့ၣ်ဒီး မ့ၢ်သုနၢ်မ့ၢ်တပၢၢ်ဝဲသ့ၣ်တဖၣ်န့ၣ်ဒီး ဝံသးစူၤဘၣ်ယၤစ့ၢ်ဒီး ဒီပုၢ်ဝဲၢ် မိၢ်ပၢ်သရၣ်သမါ ကိးဒံကိးဂၤဒဲးဒီး ပှၤလၢဘၣ်သးကနၣ်ဝဲဒၣ် ထိၣ်ကံၢ်ဘီဒီးနီၢ်သိမီန့ၣ်ဒီး ခဲမုၢ်ဆ့ၣ်န့ၣ် ယကဟဲတဲန့ၣ် ခဲမုၢ်ဆ့ၣ်လၢဟါန့ၣ်ဒီး ယကဟဲတဲဒၢသုလၢထိၣ်ကံၢ်ဘီဒီးနီၢ်သိမီဒီး မတၤတဂၤလၢဘၣ်သးကနၣ်လဲၣ်, မတၤတဂၤလၢ အဲၣ်ဒိးကနၣ်ဝဲဒၣ်ထိၣ်ကံၢ်ဘီဒီးနီၢ်သိမီလဲၣ်ဒီး ဟဲ comment လီၤဖဲတၢ်ဖီလာ်န့ၣ်, ပှၤမ့ၢ်ဟဲ comment မ့ၢ်အါဒီး အဝဲဒၣ်ယကတဲန့ၢ်သုဒီး အဃိန့ၣ်ဒီး ယကတဲန့ၢ်သုလၢထိၣ်ကံၢ်ဘီဒီးနီၢ်သိမီဒီး ခဲမုၢ်ဆ့ၣ်တနံၤန့ၣ်ဒီး ခီဖျိလၢယတဲဒၣ်ဒီးတသ့ယဲဘၣ်, ယတဲဒၣ်တဘၣ်ယဲဘၣ်အဃိန့ၣ်ဒီး ယတဲဒၣ်ယပျံၤဖိသ့ၣ်တဖၣ်န့ၣ် အဘၣ်ကွၢ်လိာ်သး, ဖဲန့ၣ်မ့ၢ်ပျံၤအိၣ်ပျံၤဘၣ်အသ့ၣ်ညါဘၣ် ယပျံၤဒၣ်ကဲအိၣ်တဘ့ၣ်လီၤ. နာ်က့ဘၣ်ကွၢ်လိာ်သးန့ၣ် ဘုဒံဘုတၢ်ဖဲန့ၣ်ဒီဒူၣ်ညါ, အဃိန့ၣ်ဒီး ဃ့ဝံသးစူၤဝဲသုတပှၢ်ပှၢ်လီၤဒီး အဃိန့ၣ်ဒီး သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါ, မ်ယွၤဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.